ဟါလၢအဂ့ၤ ပှၤဒိကနၣ်တၢ်ဖိ ပုၢ်ဖိဝဲၢ်ဖိ ဖိဒိၣ်ကၢ်လံၤကိးဂၤလီၤနီၤ. ယတူၢ်လိာ်မုာ်ဘၣ်သုကိးဂၤလီၤ လၢသုဟဲကနၣ် တၢ်တဲဖိ တၢ်တဲမုာ်နၢ်တၢ်လၢပျၢၤသ့ၣ်တဖၣ်အံၤလီၤနီၤ. တချုးလၢလဲၤလၢတၢ်တဲဒံးဘၣ်လၢပူၤဒံးဘၣ်န့ၣ်နီၤ, ယအဲၣ်ဒိးဃ့ဝံသးစူၤသုလၢဟ့ၣ်ဂံၢ်ဟ့ၣ်ဘါဘၣ်ယၤနီၤ, ကိး subscribe န့ၢ်ယၤဘျီ, တၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်ဃီန့ၣ် ကွဲးအီၤန့ၢ်ယၤဖဲတၢ်ဖးလၢ်န့ၣ်နီၤ, ယကဖးဒီးဒ်သိးယကကျဲးစၢးမၤဂ့ၤအီၤခါဆူညါအဂီၢ်မး. ဘျီန့ၣ်နီၤ, မ့ၢ်သ့မ့ၢ်ဘၣ်ဒီး ကနၣ်မုာ်ဧါတမုာ်ဧါဒီး ဆီၣ်စုမုၢ်ကျၢၢ်သ့နီၤ, စုမုၢ်ကျၢၢ်အိၣ်အီထီခိၣ်အီထီလၢ်န့ၣ် ကနၣ်မ့ၢ်တမုာ်ဝဲလၢအီထီလၢ် ကနၣ်မ့ၢ်မုာ်လၢအီထီခိၣ်နီၤ. ဘျီ ပကလဲၤဆူတၢ်တဲပူၤလီၤနီၤ. တၢ်တဲအိၣ်ဝဲဒၣ်တဘျီ မိၤဆိအိၣ်ဝဲဒၣ်တဂၤနီၤ, လၢအဝဲသဝီဖိတဖျၢၣ်အပူၤန့ၣ်, အဝဲမ့ၢ်ပှၤတဂၤလၢလုၢ်အီၣ်ဖိဆၣ်မါဃုာ်လၢဖဲးအီၣ်သံၣ်ဖဲးအီၣ်ဃုာ်လီၤမး. နာ်က့သ့ၣ်မ့ၢ်ချုးမ့ၢ်ဒါဒုး လဲၤဃုခးအီၣ်တၢ်လၢပှၢ်လၢ်ကျါ, ဒီးတဟါန့ၣ် အဝဲတဲဝဲအမါန့ၣ်, ပုၢ်ပှၢ်ဧၢ, ဟါညါအံၤ ယသးလဲၤအိၣ်ခိးအီၣ်မီ, ယသးကလဲၤအိၣ်ခိးခးအီၣ်ဆၣ်ဖိကီၢ်ဖိနီၤ. ဘျီအမါဒုၣ်လီၤဘျီဒီး အဝဲဝံထီၣ်ထၢၣ် ဝံထီၣ်ကျိလီၤဒီး အဝဲကွဲအီၣ်လၢအထွံၣ်တဒုဘျီ လဲၤဝဲဒၣ်န့ၣ်နီၤ. အလဲၤတုၤဒၣ်လၢမီလီၤန့ၣ်, အလဲၤကျီန့ၢ်သ့ၣ်ဖိဝၣ်ဖိလီၤ, တ့ထီၣ်ဝဲဒဲဖိကၠီၣ်န့ၣ်ဒီးနီၤ. တၢ်လၢမီဒီးတမ့ၢ်လၢသ့ၣ်မီဝၣ်မီကတံၤမီလီၤမ့ၢ်ဘၣ်နီၤ. ပှၤလၢကနၣ်ညီနုၢ်ပူၤ မိၤဆိပူၤ တၢ်လၢပျၢၤပူၤဒီးအကျၢၤဝဲဒၣ်လီၤ. မ့မ့ၢ်လၢပှၤကညီနၢ်ဟူဘၣ်နီတဘျီဘၣ်ဒီး ဘၣ်ဃုသ့ၣ်ညါက့ၤလၢခံနီၤ. ဝဲမီန့ၣ် အခီပညီလၢဆၣ်ဖိကီၢ်ဖိဟဲလီၤတၢ်လီၢ်က့န့ၣ်မး. ဘျီအဝဲတ့ထီၣ်ဝံၤဒီး မူခိၣ်တဘ့ၣ်န့ၣ် ဘၣ်လီၢ်ဘၣ်ဒါ ကဲလဲၣ်မ့ၢ်ဘၣ်တၢ်န့ၣ် အတၢ်အၢထီၣ်ဒီး မူခိၣ်စူၤ လီၤဂာ်မူခိၣ်ကစူၤဖးဒိၣ်ညါ တၢ်အၢထီၣ်ဖးဒိၣ်ညါ လီၤန့ၣ် လီၤဝါဒံးဒီး လီၤဂာ်လီၤကဖျးန့ၣ် အဝဲပှံၢ်ထီၣ်တၢ်က့ မူခိၣ်ဒီးအိၣ်လၢဟံၣ်ခါဒီး အတကဲက့ၤအံၤ ဒီးဃိးထီၣ်ဒီး ကလီကဒါဒီး လၢအကစူၤအံၤလၢမူခိၣ်ဖဲအဝဲဆိၣ်ပယါတၢ်တဂၤန့ၣ် ဘျီဘျးဆ့ထီၣ်လၢအကျိခိၣ်န့ၣ် ထီၣ်လၢသ့ၣ်ခံ ကထီၣ်လၢဒဲဖိကၠီၣ်ပူၤန့ၣ် ထီၣ်ဝဲတကုာ်ခံဒီး ထီၣ်ဃီဆူၣ်တၢ်ဃီ ပဒိးဝဲဒၣ်ဃီန့ၣ် လီၤတဘ့ၣ်န့ၣ် အတၢ်ဖျးလီၤဝဲန့ၣ် အတၢ်ဖျးလီၤဝဲတၢ်န့ၣ် ကပီၤဝဲမျးဒ်သိးပှၤဒိတၢ်ဂီၤကပီၤမျးန့ၣ် တၢ်ဘၣ်ဝဲအီၤန့ၣ် တၢ်ဘၣ်ဘျီဒီး အဝဲပကလီၤတဲာ်ဝဲန့ၣ်ဒီး ပတဲသံဖဲန့ၣ်န့ၣ် မုၢ်ဝါလၢအမါဟီဒီး အိၣ်ခိးဝဲဝဲန့ၣ် အိၣ်ခိးအိၣ်ခိး ဒီးမ့ၢ်ဘၣ်ယဝၤဒီး ကိးဘျီကိးဘျီဒီး လဲၤဃုခးအီၣ်တၢ်ဒီး မုၢ်ဝါဒီးအပၢၢ်ထီၣ် ဒီးတၢ်ဝဲနံၤညါဒီး မုၢ်ဟဲထီၣ်ဖးထီၣ်တပၢၢ်ထီၣ် မ့ၢ်အဘၣ်ယၤမနုၤလဲၣ် ဝဲဒုးတၢ်ကူၣ်သူၣ်ဂီၤသးဘၣ်အမါလံနီၤ. ဘျီလဲၤတဲမးပှၤကညီလၢအအိၣ်ဟံၣ်အခိၣ်ဃၢၤန့ၣ် တဲဝဲဒိၣ်ဖုပှၢ်ဧၢ တဲဝဲ ဝ့ၢ်ဖါတံၢ်သ့ၣ်ဧၢ တဲဝဲ မၤစၢၤသးယ့ၢ် တဲဝဲ လဲၤဃုစၢၤဘၣ်သးဝၤဂၤန့ၣ် အတဲဝဲလဲၤဃုခးအီၣ်တၢ်ဖဲမီဖျၢၣ်ပူၤဒီး လဲၤဒီးမုၢ်ဝါ မုၢ်ဟဲထီၣ်တဖုအီၤဒီး တၢ်ဟဲက့ၤမ့ၢ်အဘၣ်မ့ၢ်မံၤဟီ တၢ်ပှၤကညီလၢညါဒီး ပှၤဃူပှၤဃီၤဒၣ် ကွဲးထီၣ်ဝဲသးဃုဂၤနွံဂၤဒီး လဲၤဃုစၢၤပှၤဝၤန့ၣ် တၢ်တချုးလဲၤဘၣ်တၢ်ကၢ်အီၤမါကဲ တဲဝဲနဝၤလဲၤတၢ် အတဲဝဲအကလဲၤဃုတၢ်ဖဲလဲၣ်ပၤဖဲလဲၣ်ပၤနီၤ. ဘျီအမါတဲဘျီဒီး အသုလဲၤဃုဘၣ်ဝဲတကိးဘၣ်နီၤ. လဲၤဃီဖဲမီန့ၣ်ဒီး လဲၤဃုကွၢ်တကၠိၢ်ဖိလီၤဒီး ဖါတံၢ်ဧါန့ၣ် ကလုၢ်သီၣ်တၢ် တဲဝဲအၢ ဖိဒိၣ်ဧါဒီး နကွၢ်ဘူၣ်တဂ့ၤတီၢ်တဂ့ၤဘၣ်အံၤ အဟဲဃုခးအီၣ်တၢ်ဒီး တဲဝဲ တၢ်ဟဲဃုအီၣ် ဂုာ်ဖိဆၣ်မါဟုဒီး လီၤဘ့ၣ်ဖျါသံမးအီၤ. ပှၤလၢအဟဲဃုတၢ်လၢအဝဲဒိၣ်နၢ်ဟူလီၤ တၢ်လဲၢ်စံၣ်ကွၢ်န့ၣ် လဲၤကွၢ်လီၤပှၤဂၤန့ၣ်တၢ် လီၤဖျးဝဲဒီး လီၤတဲာ်သံဖဲသ့ၣ်ခီၣ်ထံးန့ၣ် အသူပံၣ်ဝဲဒီတဒုန့ၣ်နီၤ. မဲာ်ချံအီၤ နကွၢ်ဝဲတၢ်ဘှဲၣ်တကဲန့ၣ် အမဲာ်အီၤတအိၣ်လံတက့ၢ်န့ၣ် မဲာ်ထွံၣ်ဒုးနၤလၢခီဧါ စးဝဲအကစၢ်ကၠိၣ်မီၤဝဲတၢ်လဲၤလိာ် လီၤပှၤကျီန့ၣ်သ့ၣ်ဝၣ်လီၤက့ၤယီၤအီၤလၢအဟံၣ် ပှၤက့ၤမၤဂ့ၤမၤဝါဝဲန့ၣ် မ့ၢ်အဖိအမါဒုး သူၣ်ဘၣ်ဒိသးဘၣ်ဒိဟီၣ်လဲၤလိၤနီၤ. တၢ် ဟံၣ်ခိၣ်ဃီခိၣ် ဝၤတီခိၣ်ရိၣ်မဲ ဝၤဃုအီၣ်ဃးအီၣ်တၢ်အိၣ်အဝၤတဂၤ အံၤဘျီ အဝၤတအိၣ်လၢ အဝၤတအိၣ်လၢဘျီဒီး အကဲထီၣ်ပှၤမုၣ်မဲဖိဃဲန့ၣ် ဒီဖိမိၢ်ဒိၣ်န့ၣ် ဘျီတုၤမ့ၢ်ဝဲမၤဂ့ၤမၤဝါဝံၤန့ၣ် အမိၢ်ဖျၢၣ်န့ၣ် ပှၤလၢဃုခးအီၣ်တၢ်တဘူၣ်နီတဂၤ ပှၤဆိကမိၣ်တၢ်အသံဖဲန့ၣ်ဒီး အကလူၢ်ကလၤကအိၣ်ခိးက့ၤတၢ်ဖဲန့ၣ်လီၤ. အတၢ်အိၣ်ခိးတၢ်ဖဲန့ၣ်ပှၢ်တၢၢ်လဲၣ်, ဒီးပှၤလၢဃုခးအီၣ်တၢ်ဘူၣ်နီတဂၤဘၣ် ပှၤမ့ၢ်လဲၤန့ၣ် အဝဲလီၢ်တၢ် ဒီးအိၣ်အိၣ်ဒီးအဝဲဒၣ်န့ၣ် လၢမိၤဆိတမှံၤဒီးခံဂၤန့ၣ် အတကျၢၤတနၢ်ဟူဘၣ်ဝဲပစၢၢ်ပရၢနီတဘျီက့ဘၣ်ဒီး တၢ်ခံဂၤန့ၣ်ဒီး မိၤဆိတံၢ်နီၤလီၤဝဲန့ၣ် အလုၢ်လီၤသးသမူလၢဃုခးအီၣ်တၢ်နီၢ်ကီၢ်ကၠါလီၤ. လဲၤဖဲခိၣ်ကတိၤနါကနၢယဲလီၤဝဲန့ၣ် တၢ်တနံၤန့ၣ်ဒီးသ့သ့ဘၣ်ဘၣ် ဟဲဘၣ်ဝဲဖဲမိၢ်ဖဲ ဒဲလီၣ်ဖျးသံဝဲမိၤဆိဂၤန့ၣ် အမိၢ်န့ၣ် အတကျၢၤဝဲ ဟဲကွၢ်ဒီး ဆၣ်ဖိကီၢ်ဖိအခီၣ်လီၢ်အိၣ်ဒီဒူၣ်မုၢ်တၢ် ဘျီလဲၤကျီသ့ဝါလီၤတ့ထီၣ်ဝဲဒဲဖိကၠီၣ်န့ၣ် ဒီပုၢ်ဝဲၢ်ခံဂၤန့ၣ် အကၠီတဲဝဲ အတဲဝဲအပုၢ်န့ၣ် တၢ်ဟါညါပအိၣ်ခိးခးအီၣ်တၢ်ဖဲလီၤ ပုၢ်ဒ့တဲဝဲ ဘျီဒီး တ့အီၣ်ဘျီဒီး မုၢ်ဟါလီၤဘျီဒီး ထီၣ်ဝဲဒၣ်လၢသ့ၣ်ခံန့ၣ်ဒီး ထီၣ်အိၣ်လၢဒဲဖိကၠီၣ်ခံန့ၣ် အိၣ်အိၣ်ဘၣ် 7 နၣ်ရံၣ် 8 နၣ်ရံၣ်န့ၣ်ဝဲ အပုၢ်န့ၣ်ထံၣ်ဝဲဒၣ်မ့ၣ်အူကပီၤတခါနီၤ, ဘျီခွဲးတံၢ်ဘၣ်ကၠီန့ၣ် တဲဒၣ်ကၠီ ကၠီနကွၢ်လဲၣ်န့ၣ်, အကၠီကွၢ်ဃီလီၤ အမ့ၣ်အူကပီၤ, တဲဒၣ်ဆိကမိၣ်သး ပှၤဟဲအိၣ်ခိးအီၣ်တၢ်ဝဲဒၣ်ခံဂၤလီၤ, အအိၣ်လၢပညီ ခါဃဲဟဲအိၣ်ခိးအီၣ်တၢ်အိၣ်က့မး, ဘၣ်ဒီးကဘၣ်မ့ၢ်မိၤဆိဖဲအအိၣ်တဝီဖဲန့ၣ်ဖျၢၣ်န့ၣ် အပူၤလီၤသၢတဲဝဲနီၤ, အိၣ်ဘိးဘိးဖဲန့ၣ်, ဘျီလိၣ်ဘၣ်တဲဝဲ, အမ့ၢ်ဟဲဒီးအဝဲမ့ၢ်ခးဘၣ်ဝဲဒီးအီၣ်ဝဲန့ၣ်, ပဝဲမ့ၢ်ပခးမ့ၢ်ဘၣ်ဆိဒီးပအီၣ်န့ၣ်, အိၣ်အိၣ်မုၢ်ဟါလီၤယီၢ်လီၤန့ၣ် တၢ်ဖိတၢ်လံၤဟဲသီၣ်လံ, ဟဲသီၣ်လီၤဒီး အကွၢ်ဃီၤဝဲဒၣ်ဘၣ်ဘၣ်န့ၣ် ပညိၣ်ဃီၤဝဲဒၣ်န့ၣ်ဒီး ပညိၣ်ဃီၤဒီးကခွဲးလီၤမ့ၢ်ခွဲးဒီးနီၤ ကခးလီၤ အကခးအကျိန့ၣ် ဘျီဒီး ပှၤကလုၢ်သီၣ်ဖျၢၣ်, ဒ်သိးနီၢ်စံၣ်ဝဲ အဝဲ တၢ်ဟဲလီၤအီၣ်တၢ်ဒုးန့ၣ် အနီၢ်စံၣ်လီၤဒီး ဝဲဒုးဒီးဖူဝဲန့ၣ် ဝဲဂၤန့ၣ်ခးဘၣ်လၢၤဘၣ်, အဝဲသးပှံၢ်ထီၣ်ဝဲတၢ်န့ၣ်, တဲဒၣ်ပှၤကညီဒီးတၢ်ဆဲးအသံမး, အမ့ၢ်ခးဒီးခးဒီး အမ့ၢ်တခးဘၣ်ဒီးပှၤကခး, ဒ်တပှၤကခးဒၣ်လဲာ် နီၢ်စံၣ်နီၢ်ဖူနီၢ်ဟးဝဲဒၣ်ကဲန့ၣ်, ဘျီအသးပှံၢ်ထီၣ်တၢ် ဘျီအအိၣ်ဒီးလီၤန့ၣ် တဲမုၢ်နၤယီၢ်ဒီးကဲး, အတၢ်ဟဲဃီၤဒၣ်ဟဲသီၣ်တခါ, ဟဲဒၣ်လၢတၤဃီၤတဒုန့ၣ်, ဟဲသီၣ်လၢတၤဃီၤဒုန့ၣ်, အပညိၣ်ဒီးဘၣ်ဘၣ်န့ၣ် ကခးဝဲဒီးနီၤ, အတၢ်နီၢ်စံၣ်ဒီးဝဲဒၣ်န့ၣ် နကွၢ်ပှၤဂၤန့ၣ်, အဝဲသးပှံၢ်ထီၣ်ညါမး, တၢ်ပဲညါ ပကခးဃီၤဝဲဖဲပှၤကလုၢ်သီၣ်လီၢ်လီၢ်န့ၣ်, ဘျီန့ၣ် ခးဃီၤဖဲန့ၣ်ဘျီန့ၣ် အတၢ်ကိးသီၣ်မးဒ်သိးတၢ်ဘၣ်မုၢ်နီၤပှၤဂၤန့ၣ်, ဘၣ်တကီၢ်န့ၣ် အဝဲကိးသီၣ်န့ၣ်, သီၣ်လီၤလီၤကလၢဝဲဖဲမီဖျၢၣ်ပူၤန့ၣ်, ဘျီ အပုၢ်ဂၤန့ၣ်ပျံၤဝဲဒၣ်လံ, တဲဝဲကၠီတၢ်အံၤပှၤကညီအမ့ၢ်တဲပြဲအံၤအမ့ၢ်ဘၣ်လီၤတဲဝဲ, မ့မ့ၢ်ပှၤကညီဒုတဲဝဲ, န့ၣ်န့ၣ်က့ၤပတၢ်ကမၣ်ကထီၣ်ဒီး, အကၠီတဲဝဲပှၤကညီအတဲပြဲတသ့ၣ်ညါဘၣ်တဲဝဲ, ပှၤကညီဆဲးအသံကဲန့ၣ်, မ့မ့ၢ်ပှၤကညီသ့ၣ်န့ၣ်န့ၣ်ဝဲဒၣ်, အစံၣ်အီၣ်တပူၤမီဖျၢၣ်ချၢဘၣ်န့ၣ် အတၢ်သံဝဲန့ၣ်လဲၣ်, ဘျီဖဲအကးလီၤသးဖၢမုၢ်န့ၣ်, တၢ်သီၣ်တခါလၢသ့ၣ်ခီၣ်ထံး အသီၣ်လီၤဒီး အသူလ့ၤလီၤကွၢ်ဒၣ်န့ၣ်လၢတၢ်မံၤန့ၣ်, ပှၤကညီတဂၤဒီးဒၣ် တၢ်ဟဲထီၣ်မးလၢသ့ၣ်ခံန့ၣ်, ထီၣ်မးကိးကးကိးကး, ဘျီကွၢ်လီၤဝဲကးဝဲဒၣ်န့ၣ် တဲဒၣ်နၤမတၤဂၤလဲၣ်, အတၢ်တဲဆၢဘၣ်, အတၢ်နဲၣ်ထီၣ်လၢအစုနၢတဘိကွၢ်ထီၣ်, အသုမဲာ်သၣ်န့ၣ်ဂီၤကွံာ်န့ၣ်, တဲဝဲဒၣ်ဟးထီၣ်ကွံာ် ဘျီဒီးဝဲအကးလီၤ, တဲဝဲနၤန့ၣ်မတၤဂၤလဲၣ်, ဘျီဒီးတၢ်တဂၤတဲထံၣ်လီၤလီၤက့ၤလီၤ, ဟးထီၣ်ကွံာ်ဖဲမီဖဲအချၢအံၤန့ၣ်တဲဒၣ်, တဲလၢယကးနၤန့ၣ် နၤမတၤဂၤလဲၣ် နတဲဆၢသးဘၣ် တဲဝဲသးခးနၤကျိလီၤ နဟဲထီၣ်ဝဲတကုာ်ဒီးန့ၣ်, တဲဝဲနသုမ့ၢ်တဟးထီၣ်ဘၣ်န့ၣ် သးမၤသံဝဲသုလီၤတဲဒၣ်, ပှၤဂၤန့ၣ်, အတဲအကဲန့ၣ်ဘျီဒီး, အစံၣ်လီၤဝဲသ့ၣ်ဘျီဒီး အဝဲလီၤမၤတၢ်ခံကျါန့ၣ် ဘျီဒီး, မ့ၢ်မိၤဆိလၢကၠီန့ၣ် အပှံၢ်ထီၣ်တၢ်တပှၢ်န့ၣ် အသးပှံၢ်ထီၣ်တၢ်, မ့ၢ်အပုၢ်ဂၤန့ၣ် ခီပျံၤတၢ်, ဘျီအိၣ်အိၣ်ဒၣ်န့ၣ် အိၣ်ဝဲမုၢ်ဝါ, မုၢ်ဝါထီၣ်န့ၣ် ဖဲထံၣ်လီၤခီၣ်ထံး, အပုၢ်ဂၤန့ၣ် အိၣ်ဝဲတသ့လၢၤဘၣ်တဂၤန့ၣ်, ဆၢထၢၣ်ထၢၣ်ဆံၣ်နီၤနီၤ, ကဆၢထၢၣ်ယီၢ်ယီၢ် ကဆံၣ်နီၤယီၢ်ယီၢ်, အကၠီကးနဘၣ်ဒုးလီၤ, တဲဒၣ်ယဟၢဖၢတကံ, ယဟၢဖၢတကံလၢမုၢ်ဝါ 5 နၣ်ရံၣ် 5 နၣ်ရံၣ်ဘျဲၣ်လဲၣ်န့ၣ်လံဒီး, အကၠီတဲ ဟၢဖၢမ့ၢ်တကံန့ၣ်လဲၤလီၤ, ဒီးပလီၢ်ပဒီနသးယုၢ်, ဘျီလဲၤလီၤဝဲဒၣ်သ့ၣ်ခီၣ်ထံးန့ၣ်နီၤ. ဘျီအကၠီန့ၣ်အိၣ်လၢခံလီၤဒီး, အဆိကမိၣ်ဒၣ်ပှၤ တၢ်အံၤလီၤဒိလီၤဘှးလၢမီၢ်လၢမုၢ်နၤကီၢ်ဒီနၤလံ, အိၣ်ခိးခးအီၣ်တၢ်ဘၣ်ကိးပယၤလၢမီၢ်, ခးတၢ်ဒီးတၢ်မၤစိးဝဲ သးပှံၢ်တၢ်ဒိၣ်ကတၢၢ်, ထူအဝဲထူထီၣ်လၢအမီၢ် ထူလၢအအီထီၣ်ဝဲန့ၣ်, လၢအအီထီၣ်မီၢ်ဒီး တၢ်န့ၣ်မုၢ်ဟဲထီၣ်လံက့ၤ အတဲဒၣ်န့ၣ်, မုၢ်ဆဲးလီၤဘၣ်လၢအမဲာ်န့ၣ်, လၢမုၢ်နၤကီၢ်ဒီးမံဝဲဘၣ်ဒီတနၤ မုၢ်ဆဲးလီၤဘၣ်အမဲာ်န့ၣ် မဲာ်ဆီးဃဲပျါ, အဝဲနၢ်ဟူတၢ်သီၣ်တခါလၢသ့ၣ်ပဒၢချၢန့ၣ်, အတၢ်သီၣ်ဒ်သိးထိးဟးတဒွံတၢ်သီၣ်န့ၣ်, ဘျီအ့တံၢ်ထီၣ်ဝဲလၢအမီၢ်န့ၣ် ဆိကမိၣ်, ယတၢ်ဘူၣ်ဂ့ၤထီၣ်လၢမုၢ်ဝါထီၣ်မး, မုၢ်နၤကီၢ်ခီအံၤ, အိၣ်ခိးအီၣ်မးတၢ်ဒီနၤခးအီၣ်ဘၣ်ဘၣ်, တၢ်ဘူၣ်တၢ်တီၢ်ဟဲက့ၤလၢမုၢ်ဝါက့ၤဒီးဘၣ်ခးလီၤ ခးဘၣ်ဒီးမံအီၣ်လၢၤဘၣ်. ထုးထီၣ်ဝဲကျိကယီကယီလီၤဒီး ပညိၣ်လီၤဝဲဘၣ်ဘၣ်န့ၣ် သ့ၣ်ပဒၢချၢန့ၣ်, ခးဝဲဒၣ်န့ၣ် ခးဝဲဝံၤန့ၣ် တၢ်သီၣ်နီတစဲးဘၣ်, တၢ်ကိးတၢ်ကဲးနီတမံၤဘၣ်. ဘျီအိၣ်ခိးဒီးဝဲအပုၢ်တကၠိၢ်ဖိဒီး အပုၢ်ဂၤဒီး လဲၤဝဲလီၤဟး, လဲၤဟးတၢ်ဟးလီၢ်လီၤမး ဆှံတပၢၢ်လၢာ်န့ၣ် အဘၣ်ယီၤဒ်လဲၣ်. ယကလဲၤလီၤကွၢ်ဆိဝဲထိးဒုးထံၣ်, ဘျီစံၣ်လီၤဝဲဒၣ်လၢသ့ၣ်ခီၣ်ထံးန့ၣ်နီၤ. ဘျီလဲၤကွၢ်ဝဲဒၣ်လၢသ့ၣ်ပဒၢချၢန့ၣ် ကလဲၤဟံးန့ၢ်က့ၤထိးဒုးန့ၣ်, လဲၤကွၢ်ဒ်န့ၣ်မ့ၢ်ဝဲသ့ဧါ တၢ်ဘၣ်ဝဲအပုၢ်ဂၤန့ၣ်, ဝဲပကဟီၣ်ဟ့သးဖဲန့ၣ်န့ၣ်, ယမၤသံဘၣ်က့ၤလၢယပုၢ်ဟီတဲဝဲ. ဘျီန့ၣ် အဝဲသးပှံၢ်ထီၣ်ဝဲဒၣ်မုၢ်နၤခီန့ၣ် ကဘၣ်မ့ၢ်တဲပြဲၢ်တီတီလီၤဝဲန့ၣ် သးပှံၢ်ဝဲဒၣ်န့ၣ်, အတၢ်ဟဲလီၢ်န့ၣ်. ဘျီန့ၣ်ဝဲ ဖဲအဟီၣ်ဖဲမုၢ်န့ၣ်နီၤ, ပှၤနံၤသီၣ်တဂၤတဲဝဲဒၣ် လၢတၢ်ဃၢၤန့ၣ်, လၢတၢ်ခဲကျါန့ၣ်, အဝဲတယာ်ဘၣ်လံထံၣ်န့ၣ် အဝဲကၠီထီၣ်ကျိန့ၣ် အဝဲခးဝဲဖဲန့ၣ်န့ၣ်, ဖဲအခးဝဲဝံၤဘျီအဝဲဟီၣ်န့ၣ်နီၤ, တၢ်နံၤသီၣ်ခါန့ၣ် တၢ်နံၤသီၣ်ဝဲဝးဖဲအဃိဃၢၤန့ၣ်, နံၤဝဲထံၣ်န့ၣ် လီၤကလၢၤဖဲမီဖျၢၣ်န့ၣ်ပူၤန့ၣ်, အဝဲန့ၣ်သးပှံၢ်ထီၣ်ဒိၣ်ဒိၣ်န့ၣ်နီၤ, သးဘၣ်ဒိက့ၤ သးပှံၢ်ထီၣ်က့ၤန့ၣ်, ပဟီၣ်ကိးပသူခးတရူၢ်ဝဲကျိဖဲဒဲးပှၢ်ဖဲန့ၣ်ပူၤန့ၣ်, ဘျီတၢ်တဲဖျၢၣ်အံၤဒီးအကတၢၢ်ဝဲဒၣ်န့ၣ်နီၤ. အအံၤန့ၣ် တၢ်ဖျၢၣ်ဒုးအဖုၣ်နီၤ, ယကတဲဒီးဖျၢၣ်ဒီး မိၤဆိယလီၤန့ၣ်န့ၣ်တဲဝဲ, မိၤဆိဧါန့ၣ် အညါအိၣ်ထီၣ်လံတဲဝဲ, မိၤဆိအညါအိၣ်ထီၣ်န့ၣ် အအိၣ်လၢအဖိဒိၣ်ခွါဂၤက့, အဖိဒိၣ်ခွါဂၤန့ၣ် နီၢ် 3 သီ 4 သီဒီးန့ၣ် အကအီၣ်မိာ်ကံၢ်စုထါ, တၢ်ပှၤကညီလၢညါဟီဒုး တၢ်အိၣ်တၢ်ယၢၤက့ဘၣ်န့ၣ်, ထိၣ်တယၢၤဆီတယၢၤက့ဘၣ်ဒီးဆိကမိၣ်, ဘျီ ဘၣ်ဖဲတၢ်တဟါန့ၣ် တၢ်ဂၢၢ်ခါဒၣ် အဝဲတုၤဆ့ၣ်နီၤဆိးမ့ၣ်အူဘျီဒီး အတဲတကိးဝဲဒၣ် အိၣ်လၢမိၤဆိညါဘီၣ်န့ၣ်သၢဂၤက့, တဲဒၣ်ဖိဒိၣ်ခွါသ့ၣ်ဧၢ တဲဒၣ်ဃ့သုတၢ်မၤစၢၤတမံၤတဲဝဲ, ဒီးနဃ့သတံၢ်, တဲဒၣ်လၢဂီၤန့ၣ် လဲၤဂုၤဘၣ်သးလၢအံၤန့ၣ် တဲဝဲဒၣ်သးဖိဒိၣ်ခွါကအီၣ်မိာ်ကံၢ်စု, တဲဒၣ်ပကလုၢ်အီၣ်ပှၤတမုာ်န့ၣ် ပထိၣ်ပထိးပဆီတယၢၤဘၣ်, နသ့ဝဲတံၢ်, တဲဒၣ်အံၤန့ၣ် ပမ့ၢ်လဲၤဘၣ်လဲၤယီၢ်တစဲး တၢ်ပလိၣ်ဘၣ်ဆၣ်ဖိကီၢ်ဖိလၢဒိၣ်ထီၣ်စဲးထဲ, ပလုၢ်အီၣ်ပှၤကညီဒီဒူၣ်ညါက့ဒီး ဘျီဒီးဖဲအတဲအသးဖၢမုၢ်န့ၣ်နီၤ, မိၢ်ကစၢ်ပိာ်ခွါန့ၣ် နၢ်ဟူဒီးဝဲန့ၣ် အဘၣ်သးလဲၤ, အဖါတံၢ်တဟ့ၣ်လဲၤဘၣ်, ဖါတံၢ်တဟ့ၣ်လဲၤဘၣ်သ့ၣ် အဝဲကလဲၤနၤတဂၤန့ၣ်, မိၢ်ဝါန့ၣ် ပှၤကတဲတီထၢၣ်ဖိမီၢ်ဖိဝံၤန့ၣ် အဝဲဝံၤက့ၤ, ဝံၤလီၤအဖါတံၢ်ကြီန့ၢ်ဘၣ်ဘျီ ဖါတံၢ်တဲဝဲ မ့ၢ်လဲၤတလဲၤ လဲၤဒုးလၢက့ဒိၣ်ပှၢ်လၢ်ကျါဒီး တၢ်ဒုၣ်တၢ်ထုဘၣ်ပလီၢ်ပဒီသးဂ့ၤဂ့ၤလီၤတဲဝဲ, အလဲၤတကျဲဃီန့ၣ် တၢ်သိၣ်ဝဲဃီဃီန့ၣ်, လဲၤဝဲလၢပှၢ်ပူၤဘျီန့ၣ် တဲဝဲ ထိၣ်ဖိလံၣ်ဖိန့ၣ် ဒီဒူၣ်ယူၤထီၣ်န့ၣ်, ထိၣ်ဂ့ၢ်ယၤဆီမံၤယၤ, တၢ်အုးအတၢ်သီၣ်န့ၣ်အိၣ်, ဒီးလံၣ်ဖိလဲဖိန့ၣ်, အဃုတခး, ဃုတခးတၢဘၣ် တၢ်ပညိၣ်လၢအဒိၣ်ထီၣ်စဲးထဲ မ့မ့ၢ်ဒ်သိးနဟးဃုအီၣ်, အဝဲမိၢ်ဂ့ၤ, တိၢ်ဆၣ်မဒုဆၣ်မဒု မ့ၢ်တိၢ်ကဲဒုးဒီးပှၤခးဝဲခဲလၢာ်, န့ၣ်န့ၣ်လိၣ်လၢ တၢ်ဟူးတၢ်ဃီၤလၢထိးမံၤလဲၣ်န့ၣ်က့ဒီး, ဘၣ်လဲၤလၢအယီၢ်ထီၣ်စဲး, လဲၤလဲၤဘျီဒုး, လဲၤထံၣ်ဝဲမီတဖျၢၣ် ဘျီဒီးသုကျီန့ၣ်သ့ၣ်ဝၣ်လီၤဒီး, တ့ထီၣ်ဝဲဒဲဖိကၠီလၢသ့ၣ်ခံန့ၣ်, တ့ထီၣ်န့ၣ် ဘၣ်တ့ထီၣ်ခံဖျၢၣ်နီၤ တၢ်လဲၤဒၣ်ယဲၢ်ဂၤညါ, တဲ, မ့ၢ်တ့ထီၣ်တဖျၢၣ်ဃီဒီး ပှၤကညီဃၢထလၢဂီၤလီၤပှီၢ်ဒီး, အိၣ်ဒီးကသံၣ်ကနိၣ်တမုာ်ဘၣ်, ဘျီတ့ထီၣ်ခံဖျၢၣ်လီၤ အဖိဒိၣ်ခွါန့ၣ်အိၣ်ဒီးဝဲမိၤဆိလၢဝဲခံဂၤန့ၣ်နီၤ တဖျၢၣ်, ဖါတံၢ်န့ၣ်အိၣ်မိၤဆိလၢဝဲဂၤန့ၣ်တဖျၢၣ်, တချုးဖဲအထီၣ်အိၣ်လၢသ့ၣ်ခံဘၣ်န့ၣ်ဒီး, အဖါတံၢ်ဂၤန့ၣ်ဒီး, အဝဲ, ဃ့ထီၣ်ဝဲဒၣ်လၢ, သ့ၣ်ကစၢ်ပှၢ်ကစၢ်အိၣ်န့ၣ် ဒ်သိးအိးထီၣ်ပှၢ်အဂီၢ်န့ၣ် ထူဖးထီၣ်ဝဲတၢ်န့ၣ်, ထူဖးတၢ်ဝံၤလီၤန့ၣ် ထူတ့ၢ်လီၤဝဲဟီၣ်ခိၣ်န့ၣ် သၢထံၣ်, စူၤထီၣ်ဟီၣ်ခိၣ်ကမူၣ်လီၤခွံဝဲဖဲ အဒဲဖိကၠီခိၣ် အခိၣ်ဃၢၤန့ၣ် ဝးဝး, ဘျီစူၤထီၣ်ဝဲဒီးဟ့ၣ်လီၤဝဲပှၤဒူၣ်န့ၣ် ဂၤစိၤဂၤစိၤ, ဘျီမၢလီၤဝဲဒၣ်အံၤန့ၣ် တဲဒၣ် တၢ်မ့ၢ်ဟဲကဲသးမံမံၤန့ၣ် တဲဒၣ် ဖှံဖဲနသုဒဲဖိကၠီခိၣ်ဃၢၤန့ၣ် ဝးဝး, မ့ၢ်ဘၣ်ခးဒီးဆှၢအီၤလၢကျိပျီပူၤန့ၣ် ဘျီနခးတဲဒၣ်, ပှၤဃၢၤန့ၣ်သဲနီတဂၤဘၣ် တၢ်ဝဲ, တၢ်လၢခီဖျိဘၣ်ကိးဂၤလဲၣ်နီၤ, ပှၤနၢ်ပၢၢ်တၢ်ကိးဂၤ, မ့ၢ်အဖိဒိၣ်ခွါဖဲနဒဲမိၢ်ကစၢ်န့ၣ် အတကျၢၤတၢ်ဒိၣ်ဒိၣ်ဘၣ်, တလဲၤဘၣ်နီတဘျီ, အကးမးတံၤ, တံၤတံၤနတဲန့ၣ် ဘျီတဲပျူၤတဲပြဲၢ်တၢ်ဝံတၢ်နါက့ၤန့ၣ် အတဲဒၣ်, ဘျီ ဖါတံၢ်ယၤန့ၣ် တၢ်ဒူဝဲန့ၣ် ကဲဝဲဟးလၢပှၢ်ပူၤန့ၣ် ဝဲတယဲၢ်ဘၣ်တၢ်ကဲန့ၣ်ဘၣ်, တဲဒၣ်အံၤန့ၣ် မၢလီၤဒီးနၤတမံၤနီၤ, မုၢ်မ့ၢ်တဝါဘၣ်န့ၣ် တဘၣ်လိၣ်စံၣ်အီၤလၢသ့ၣ်ခီၣ်ထံးဘၣ် တဲဝဲ, တိၢ်နီၣ်ကိးဂၤဒဲးနီၤ တဲဒၣ်ကဲန့ၣ်, ဒီးဝဲဒူၣ်န့ၣ် ဒုးလီၤဝဲဒၣ်န့ၣ်, ဘျီဒီးထီၣ်လၢသ့ၣ်ခံန့ၣ်နီၤ, ထီၣ်အိၣ်အိၣ်လၢသ့ၣ်ခံန့ၣ် မုၢ်ဟါလီၤန့ၣ်တဲ, ဒွဲၣ်ဖိတကံၤဖိ ဒ့ၣ်ဖိကွီၢ်ဖိန့ၣ် ကိးရၣ်ဟီလီၤ, အိၣ်အိၣ်တကၠိၢ်ဖိန့ၣ် တၢ်ဘီၣ်ဝဲဆွံန့ၣ် တၢ်သီၣ်တၢ်သဲနီတမံၤဘၣ်, အိၣ်အိၣ်တၢ်သီၣ်ဒီးခါန့ၣ်, သီၣ်ဒ်သိးပှၤတရူးသ့ၣ်သီၣ်န့ၣ်, အသုကနၣ်ထံဝဲဒၣ် ကနၣ်ထံဝဲဒၣ်ဒီးတၢ်ခါအံၤတၢ်ကဲလဲၣ်, အသီၣ်န့ၣ် အတၢ်သီၣ်ဃီလိၣ်အဝဲဒၣ်ပှၤသၢဂၤန့ၣ်အိၣ်န့ၣ်လီၤ. တဲဒၣ်အကဲမနုၤလဲၣ်နီၤ, ဘျီအိၣ်န့ၣ် အတၢ်ဘှီဒီး အဘှီဒီးအိၣ်လွံၢ်ပနံးယဲၢ်ပနံးလီၤန့ၣ်, အတၢ်သီၣ်ဒိၣ်ထီၣ်မးအလီၢ်ဒီး, သီၣ်ဃီလၢပှၤသၢဂၤန့ၣ်အိၣ်န့ၣ် တၢ်တရူးဒၣ်န့ၣ်, ဘျီဖါတံၢ်န့ၣ် အိၣ်ခံတတုၤလီၤလၢၤဘၣ်လီၤန့ၣ်, ကွၢ်ကၠူၣ်ကၠူၣ်ကွၢ်လ့လ့လ့ဃီလၢသးမံန့ၣ်, အဝဲဒၣ် အအိၣ်ဝဲခံဂၤန့ၣ် လ့ဃီလၢတၢ်သၢဂၤန့ၣ်အိၣ်န့ၣ်, ဘျီန့ၣ် ဘၣ်ဖဲအသုးမဲာ်ဂီၤဃီန့ၣ်, တၢ်တဒုန့ၣ်ကွၢ်အီၤတၢ်န့ၣ်, အတၢ်ဒိၣ်န့ၣ်လီၤအသးအုးယလီၤ တဲဝဲ တၢ်မဲာ်အသူးပံၣ်ဒီတဒုန့ၣ်, အမဲာ်သၣ်န့ၣ်ဝါဟၢ, ဘျီအမဲာ်ချံန့ၣ် တၢ်သူခံတိၢ်န့ၣ်လီၤ, အမဲာ်ချံတအိၣ်ဘၣ်န့ၣ် သူပံၣ်ခံတိၢ်န့ၣ်, မ့မ့ၢ်ဆၣ်ဖိကီၢ်ဖိန့ၣ် ပှၤမ့ၢ်လ့သးမံန့ၣ် အမဲာ်ချံန့ၣ်ဆဲးဂီၤတၢ်မး အဖျါဂီၤဂီၤလၢ်လၢ်ဘီဘီယဲန့ၣ်, အန့ၣ်န့ၣ် အမဲာ်ချံန့ၣ်အိၣ်သူပံၣ်လီၤ, အ့ၣ်ဒီးဖဲအမဲာ်န့ၣ် လီၤပျံၤလီၤဖုးအီၤလီၤတဲဝဲ, အဝဲမဲာ်လီၤစူၢ်လီၤစဲး, ဘျီစံးမ့ၣ်န့ၣ်ဖးထီ, ဘျီဒုး အကတဲဒၣ်တၢ်ယကွၢ်ကၢ်ယဲဒၣ်အိၣ်ဒၣ်ယံၤက့ၤ ကခါဒီးခးတသ့ဝဲဘၣ်န့ၣ် ဘျီအိၣ်အိၣ်လီၤကၠိဘျီန့ၣ် အလဲၤတရူးတၢ်လၢပှၤသၢဂၤန့ၣ်အိၣ်န့ၣ်, ဘျီကျိၤန့ၣ်သီၣ်ထီၣ်သၢထံၣ်ဒၣ်နီၤ, သီၣ်သၢထံၣ်လီၤန့ၣ် ကၠိဘျီတၢ်ဘှီၣ် ဖဲကျိၤသီၣ်ဝံၤန့ၣ်, အတၢ်ကိးပသူသီၣ်ဒ်သိး ပှၤဖိသၣ်သီၣ် ပှၤသးပှၢ်လၢအမဲာ်ပီၢ်ခီပျုၤ မဲာ်အိၣ်ခီအိၣ်ဘၣ်န့ၣ်သီၣ်န့ၣ် ကိးပသူန့ၣ်, ဒ်သိးပိာ်မုၣ်ကိးပသူန့ၣ်, သီၣ်လီၤကလၢၤပှၢ်ပူၤန့ၣ် ဘျီ အသီၣ်က့ၤန့ၣ်ဘျီန့ၣ် အလီၤမၢ်ဆှံ, အသီၣ်လၢၤဘၣ်, ဘျီ တၢ်မိၤဆိသးပှၢ်လၢမိၤဆိလၢဝဲန့ၣ် အသုသးခုလီၤတစဲးဖိ, ဆိကမိၣ်အီၤ ပှၤခးလၢကျိလီၤဘၣ်ဒီးအတၢ်လၢာ်လံတၢ်ဒ်န့ၣ်, ဘျီ အိၣ်အိၣ်ဒီးမုၢ်ဝါထီၣ် အိၣ်မုၢ်ဝါ 1 နၣ်ရံၣ် 2 နၣ်ရံၣ်ဧါ, ဖါတံၢ်န့ၣ် အိၣ်ခိးတၢ်ယံာ်ယံာ်ဘျီဒီး ပှၢ်ကီၢ်ယူၢ်ဘိဃ့က့ၤ, အီဝဲထံဖဲဝၣ်မီပူၤန့ၣ်, ဘျီတဲဝဲဖိဒိၣ်ခွါန့ၣ် ဖဲမိၤဆိတၢ်မံလီၤဂာ်န့ၣ်, ဝဲဖိဒိၣ်ခွါဧၢ နမ့ၢ်ဘၣ်သးမံဒီးမံပၢ်စၢၤတဲဝဲ, မ့ၢ်ဖါတံၢ်ကအိၣ်ခိးပၢ်စၢၤတၢ်တဲဝဲ, ဖါတံၢ်မ့ၢ်ကိးဂဲၤထၢၣ်က့ၤနၤမးတဲဝဲဒၣ် အဂဲၤထၢၣ်အိၣ်ခိးက့ၤတၢ်, ဘျီ မံလီၤဒီး မဲာ်ဘ့ၣ်လီၤဝီန့ၣ်တဲဝဲ မဲာ်ဘ့ၣ်လီၤဝီ မံလီၤဘၣ်စဲးဖိန့ၣ်, ကျိန့ၣ်သီၣ်ထီၣ်ဝဲနၢ်ပၤထံးန့ၣ်, လွံၢ်ထံၣ်ယဲၢ်ထံၣ်ညါကျိသီၣ်န့ၣ်, ဘျီဒီးဝဲနီၢ်သးဒ်ဖိးသံပျီၢ်ဂီၢ်ဘၣ်န့ၣ်, ဒီးတံၢ်နမၤမနုၤလီၤ နခးဒုလီၤ နတကိးဂဲၤထၢၣ်သးတဲဝဲ, တဲဝဲသးခးထီးမံၤတဲဝဲဒၣ်, သးခးထီးမံၤသၢဒုတဲဝဲ, ကိးဂဲၤထၢၣ်နၤဘၣ်တဲဝဲ ကိးဂဲၤထၢၣ်နၤလီၤထီးမံၤစံၣ်လၢၤဘၣ်ယၤတဲဝဲ, ဘျီဒီးအိၣ်, တုၤလၢခးထီးမံၤဘျီအသးမုာ်ယလီၤဘၣ်ဒီး မံအီၣ်ဂ့ၤတၢ်ဖိတၢ်လံၤခံဒုသၢဒုလီၤ, ဘျီဝဲအိၣ် ဝါမုာ်က့ၤဝဲဒၣ်န့ၣ်လီၤ, တုၤလၢမုၢ်ဝါလီၤဒီး ထံလီၤခီၣ်ထံးဘျီန့ၣ်န့ၣ် ပှၤဒၣ် မုၢ်ဝါမုၢ်မုၢ်နီၢ်နီၢ်လံမ့ၢ်, စံၣ်လီၤ စံၣ်လီၤလၢသ့ၣ်ခီၣ်ထံးဘူၣ်လံမ့ၢ်ဘျီဒီး, အဝဲစံၣ်လီၤဝဲဒၣ်န့ၣ် ကလဲၤကွၢ်ဝဲထီးသၢဒုန့ၣ်လီၤ, အလဲၤလီၤလီၤဒီး အလဲၤဃီၤကယီယီလဲၤကွၢ်ထီၣ်သၢဒုန့ၣ်, တမ့ၢ်ထီၣ်သၢဒုန့ၣ်နီၤ, အဘၣ်ဝဲတၢ်သၢဂၤန့ၣ် မံဝဲလၢသွံၣ်လၢသ့ကျါန့ၣ်, အဝဲကွၢ်ဒ်န့ၣ် အသးဘၣ်ဒိမ့ၢ်ညါဖါတံၢ်ဂၤန့ၣ်, အခးသံဘၣ်မးက့ၤလၢတၢ်သၢဂၤန့ၣ်ဟီနကွၢ်, အကွၢ်ဝဲအမုၢ်နၤအီၤဒီးကဲထီၣ်နီၤ, ဒီးတၢ်သၢဂၤန့ၣ်ဟီဒီး တၢ်လိၣ်အသူၣ်အသးယလဲၤမးကျၢၤဘၣ်, ပှၤမၢလီၤကျီကျီ အတဲမုၢ်တဝါဘၣ်န့ၣ် စံၣ်လီၤတဂ့ၤ, န့ၣ်န့ၣ် မ့ၢ်တၢ်လဲၤခွဲးထီၣ်အသူၣ်သးအံၤလီၤ တၢ်စံၣ်လီၤမးလၢမုၢ်နၤခီန့ၣ်လီၤ. အံၤဒီးအဖိဒိၣ်ခွါဒီး တၢ်အသီဘၣ်ဒီးကကဲဘၣ်န့ၣ်န့ၣ်လီၤ, ကအီၣ်မူးကံၢ်စုလီၤနီၤ, အံၤဒီးဘၣ်ဟဲသံမးကဲအံၤ, ဖါတံၢ်ဂၤန့ၣ် သးဘၣ်ဒိသးဘၣ်ဖှီၣ်ဖဲညါ, အဝဲဆ့ၣ်နီၤဖဲန့ၣ် ဟီၣ်ဟ့သးဖဲန့ၣ်န့ၣ်, ဘျီန့ၣ် အသးဘၣ်ဖှီၣ်တကဲတကီလၢၤဘၣ်ဘျီဒီး အကျိလီၤကစၢ်န့ၣ် ခးသံလီၤဝဲကစၢ်သးန့ၣ်နီၤ, ဘျီတၢ်တဲဘျၢဒီးကတၢၢ်ဝဲဒၣ်န့ၣ်နီၤ, တၢ်ဘျုးလီၤလၢနသု ဟဲကနၣ်အဝဲတၢ်တဲပူတုၤလၢကတၢၢ်န့ၣ်နီၤ, မ်ယွၤဆိၣ်ဂ့ၤဘၣ်သုကိးဂၤဒဲးလီၤ.